တၢ်ဃံလၢဒ်အလီၢ် ဒဲဖိမံၤန့ၣ် လၢဒဲဖိမံၤလီၤ တမ့ၢ်ယီၤပီၣ်လံ ကးဘ့လွံၢ်ဘ့လီၤ American policy နဘ့လွံၢ်ဘ့လီၤနီၤ တမ့ၢ်ယီၤပီၣ်လံ မ့ၢ်ဒဲဖိမံၤန့ၣ် တမ့ၢ်ယီၤပီၣ် တမ့ၢ်ယီၤပီၣ်လၢမး ဟဲကးဘ့လီၤနီၤ အဂၤမးတပၢ်လံဘၣ် လွံၢ်လွံၢ်ဘီဘျဲၣ်နီၤ ထီၣ်ဝါဖးဒိၣ်လၢ ဆိယီၢ်ဆိယီၢ်လၢ Good, good, no problem. Yeah, we have a lot. Some people have not lot like that. ကဲဝဲတဝံၣ် Very idea, good. It's okay. Keep going. တၢ်လၢ တမ့ၢ်လၢတၢ်